Okay, okay. ကတဲလီၤတၢ်ကစီၣ်တစဲးဖိနီၤ. ချုးလဲၤဆူတၢ်ကစီၣ်တၢ်ဂ့ၢ်တၢ်ကျိၤ တၢ်ပဲာ်ထံနီၤဖးဒံးဘၣ်ဒီး ဒ်ပူၤကညီနုၢ်သိးလီၤနီၤ, သးအိၣ်ဆၢဂ့ၤဆၢဝါလီၤပသးလီၤ. မ်တၢ်ထံတၢ်တီ ကစၢ်ထူကစၢ်ယွၤကဆိၣ်ဂ့ၤဘၣ်ယပှၤကလုာ် လၢအဲၣ်တၢ်တီတၢ်လိၤတၢ်မ့ၢ်တၢ်တီသ့ၣ်တဖၣ်ကိးဒံကိးနီၢ်ဂၤဒဲး, မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါ, အိၣ်ဆူၣ်အိၣ်ချ့, အီၣ်ကုာ်အီပှဲၤ, ဘ့ၣ်မုာ်သးခု, ဘ့ၣ်မုာ်သးဖှံ, ခါဆူညါအိၣ်က့ၤဒီးပထံပကီၢ်, ဒ်ပမ့ၢ်ပှၤတကလုာ်သိး, မ့ၢ်ဖုကစၢၢ်တၢ်ဆၢဂ့ၤဘၣ်သုလီၤ. တဟါညါအံၤ အိၣ်ဆိကမိၣ်သးတဲဃုာ်တၢ်တမုာ်ဘၣ်. အိၣ်ကွၢ်လီၤဒီးတၢ်ကစီၣ်ဒီး ကလဲၤမၤတၢ်မၤအီၤဒီး လဲၤတကဲဒံးတဝၢ်ဝၢ်ဒီး အိၣ်ကွၢ်လီၤတၢ်ကစီၣ်ဒီး တၢ်ကစီၣ်ဒီးဟဲဝဲအကလုာ်ကလုာ်အဃိန့ၣ်, အဃိန့ၣ်တဟါညါအံၤ ယအဲၣ်ဒိးပဲာ်ထံနီၤဖးက့ၤတၢ်ကစီၣ်သ့ၣ်တဖၣ်အံၤ တခါတစဲးတခါတစဲး ဒီဒူၣ်ဒီထၢနီၤ. အဃိန့ၣ် ကတဲတခါတစဲးတခါတစဲးလီၤ. Okay, စးထီၣ်တဲတၢ်ကစီၣ်လီၤနီၤ. တၢ်ကစီၣ်ဒုး ယတဲကွံာ်လၢအပူၤကွံာ်ပူၤကွံာ်န့ၣ် တဝီခံဝီသၢဝီလံနီၤ. လၢအီၣ်ဆါစိၣ်ကံၤတၢ်တချုးပျၢ်ထီၣ်ဒံးအဆၢကတီၢ်န့ၣ် ဒီးလံာ်ဟးထီၣ်လၢ အဝဲကၠီဒုန့ၣ် ထံၣ်ဘၣ်လၢအဝဲကၠီဒုန့ၣ်ဒီး အီၣ်ဆါစိၣ်ကံၤမ့ၢ်ဟးထီၣ်န့ၣ် NUG ဒီး CRPH န့ၣ် ကပျၢ်ခံလီၤန့ၣ် အဝဲသ့ၣ်န့ၣ် ဆၢတဲာ်လီၤအသးဝံၤလံ. Okay, အီၣ်ဆါစိၣ်ကံၤဟးထီၣ်လံနီၤ. အီၣ်ဆါစိၣ်ကံၤဟးထီၣ်ဘျီဒီး တၢ်ပိာ်ထွဲထီၣ်အခံဒ်လဲၣ် ကတဲတဘျီဒီးလီၤ. နာ်က့ဒီး ပှၤတနီၤဒီးပျီဝဲသးန့ၣ်လံ တနီၤနီၤဒုးတန့ၢ်ဘၣ်. ယသ့ၣ်ညါတၢ်ဃီ okay. အခဲန့ၣ် အဃိန့ၣ် ယတဲထီၣ်ရီၤလီၤ. မ့ၢ်အလဲၤကးဝဲမ့ၢ်တဘၣ်လၢၤဘၣ် ကပျၢ်ထီၣ်မုၢ်ပှၢ်န့ၣ် မ့ၢ်ပျၢ်ထီၣ်မုၢ်ပှၢ်အံၤန့ၣ် ကမၤတၢ် ကသိဆးမုၢ်ပှၢ်အံၤတခါခါ ကမၤတၢ်တမံၤမံၤ ပသမၢအလီၢ်တအိၣ်ဘၣ်နီၤ. အဃိန့ၣ် ယအဲၣ်ဒိးတဲပျီပှၤကိးဂၤဒဲး ပှၤကညီဖိန့ၣ် သုမ့ၢ်အိၣ်ဒီးထံရူၢ်ကီၢ်သဲးအကံၢ်အစီန့ၣ် ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်ထံ ပကဒီသဒၢတကိးလီၤစၢၤက့ၤ ပဖိပလံၤစၢၤသွဲၣ်သီလၢကဟဲထီၣ်လၢခံသ့ၣ်တဖၣ် ဒ်သိးကန့ၢ်က့ၤတၢ်ခွဲးတၢ်ယာ်ကအိၣ်က့ၤဘၣ်ဝဲသဘျ့, သုတအိၣ်ဘၣ်နးနးကျံၤကျံၤဒ်သိးပှၤတဂ့ၤ. ပဝဲဒုး ပဒိၣ်ထီၣ်ဘၣ်လၢ 60 ဘျဲၣ် 70 80 ဆၢကတီၢ်ဒုး မ့ၢ်တၢ်လၢအနးကတၢၢ်လီၤ. အဃိန့ၣ် okay ယအဲၣ်ဒိးတဲယၤအံၤလီၤ. အဃိန့ၣ် ယတဲဝံၤသၢဘျီ, အဃိန့ၣ်ဘၣ်တဲတဘျီဒီး အခဲအံၤန့ၣ် ယဲဒၣ်န့ၣ် ယထံၣ်ဝဲဒၣ်တခါလၢ ယတၢ်အံၤမ့ၢ်တလဲၤဘၣ်ခီနၤ အလဲၤဒီး အလဲၤဒီးလဲၤလိၣ်ကမၣ်သးယါလဲၣ် ယတၢ်ခါအံၤ တၢ်ခါကဲထီၣ်သးယါလဲၣ်နၤ. ကဲထီၣ်သးယါကျၢၤကျၢၤဒီးမ့ၢ်ဝဲယလဲၣ်. ယပှံထီၣ်ဒီးကီးလဲၣ် ယတၢ်ယၤအံၤ. နီၤ မ့ၢ်ယတၢ်လဲၤဧါနီၤ ယဒွးတဘၣ်လဲၣ် ကွၢ်လၢနါဘၣ်အီၤဒုးထီနီၤ OK, OK. လဲၤလဲၤတလဲၤလဲၤနီၤ အဃိန့ၣ် သးအိၣ်တဲဟူဘၣ်သုဒ်အံၤလီၤ. ပဲာ်ထံနီၤဖး ဆိကမိၣ်ထံကွၢ်ထံသကိးသကိးနီၤ ထဲအံၤဒုၣ်ဒါအံၤန့ၣ် တရံးဝဲကဆိအါမး ထီဘိန့ၣ် ယတဲလီၤတၢ်လၢဒုၣ်ဒါန့ၣ် ဒုၣ်ဒါဝဲအံၤန့ၣ် အဝဲတသူဆးအီၣ် တသိအီၣ်အပှၤကလုာ်ဘၣ်. မ့ၢ်သိအီၣ်ပှၤကလုာ်အတၢ်ပှၤမၤသံဝဲတၢ်ဒီး အဃိန့ၣ် သိအီၣ်ပပှၤကလုာ် ပှၤကညီဖိ သိအီၣ်ဝဲကယဲၢ်ပဒိၣ်မးဒီးနီၤ ပယီၤကိးကယဲၢ်ပဒိၣ်မးဒီး အဝဲတၢ်လၢကယဲၢ်ပဒိၣ်မးဒီးန့ၣ် ဘူးဘူးလဲၣ်လဲၣ် ပယီၤမး ဘၣ်တူၢ်ဆူဒံး ပှၤဒ်န့ၣ်သ့ၣ်တဖၣ်န့ၣ် အဃိန့ၣ် ပယီၤသူအီၣ်မုာ်ကတၢၢ်လီၤ. အဃိန့ၣ် ကိးလၢကယဲၢ်ပဒိၣ်မး နူတပၢၢ်နၢ်တဘှါနီတမံၤဘၣ် ဖဲနပျၢ်လီၤန့ၣ် ကျးပျီလီၤ န့ၣ် အဃိန့ၣ် အဝဲသ့ၣ်န့ၣ်အိၣ်ဒီးတၢ်တီၤတၢ်ရဲၣ်တၢ်ကျဲၤ တၢ်မုၢ်လၢ်ကွၢ်စိ လၢကမၤတၢ်ဝဲအံၤန့ၣ် အခဲအံၤန့ၣ် ပျၢ်ထီၣ်ဝဲဒီးအီၣ်ဆၣ်စိၣ်ကံၤဝံၤန့ၣ် အဝဲသ့ၣ်အိၣ်ဖှိၣ်ဝဲဒၣ်လၢဖဲ လါထီၣ်ဃိးသီမဟါဂီၤလၢ နေပြည်တော် န့ၣ် ဆၢတဲာ်ဝဲလံ လၢအဝဲကမၤဝဲဒၣ် ဒေသလိုက် နီၤ Federal Democracy ဒေသလိုက် ခီဖျိလၢကလုာ်ဒူၣ် အိၣ်ဒီဒူၣ်ဒီထၢလၢ အဝဲ ဒေသ ကိးပူၤန့ၣ် အဃိန့ၣ် ကမၤဝဲလၢ ဒေသလိုက် ကမၤဝဲလၢ ဒေသလိုက် တမၤဝဲဒၣ်လၢ လူမျိုးလိုက် လၢၤဘၣ်. လၢအခီၣ်ထံးအီၤန့ၣ် ပှၤဃ့ထီၣ် Federal Democracy ရၢခီန့ၣ် လၢ လူမျိုးလိုက် မးနီၤ. သနာ်က့န့ၣ် တၢ်လၢ Federal Democracy န့ၣ် ထီဘိန့ၣ်ယတဲလီၤ. တမ့ၢ်ယတဲတဘျီခံဘျီလၢၤဘၣ် တၢ်ခါယတဲ အနံၣ်တဖၣ်အနံၣ် အဘျီတဖၣ်အဘျီ နာ်က့အဘျီတဘၣ်လၢၤဘၣ်. အဝဲဒၣ်လၢ တောင်ကြီး အပါယၤ ပူၤန့ၣ် အဝဲသ့ၣ်ကွဲးပာ်ဝဲဒၣ်လၢ တောင်ကြီး အပါယၤ ပူၤန့ၣ် Federal ဆိုတာ လုံးဝ လုံးဝ ပဲန့ၣ် တုၤခဲကနံၣ်န့ၣ် တၢ်တရၢန့ၣ် အိၣ်တုၤခဲကနံၣ်လီၤ. ဝံၤဒီးကွဲးပာ်ဝဲဒၣ် ကရင်တွေက နိုင်ငံရေး နားမလည်အောင် လုပ်ရမယ် ကရင်တွေက နိုင်ငံရေး နားမလည်အောင် လုပ်ရမယ် မၤဝဲတၢ်တရၢန့ၣ် တုၤခဲကနံၣ်လီၤ. အဃိန့ၣ် ပဘၣ်သ့ၣ်ညါ ပဘၣ်ပျီၢ်ပသး ပဘၣ်ဃုမၤလိန့ၢ်တၢ် ပဘၣ် မ့ၢ်သ့န့ၣ် ယအဲၣ်ဒိးတဲ ဖးလံာ်ဖးလဲၢ်မ့ၢ်အါကဲး ဖးလံာ်လၢအကဲဘျုးကဲဖှိၣ် ဘၣ်ဃးလၢထံရူၢ်ကီၢ်သဲးအလံာ်လဲၢ် ဝံၤဒီးလၢပပှၤသူၣ်က့သးပှၢ် ပဖံပဖုသ့ၣ်တဖၣ်န့ၣ် ကွဲးပာ်က့ၤလံာ်လဲၢ်သ့ၣ်တဖၣ်န့ၣ် သုဖးက့ၤ ဝံၤဒီးဖးထိၣ်သတြီၤဝံၤဒီး အိၣ်ဃဲဃဲတကိးတၢ်ဘၣ်, လီၤလံလံအဝဲကိးတၢ်လံတခါ ကမၤကၠီ အဃိန့ၣ် တၢ်အံၤဒီးမ့ၢ် internet တန့ၢ်လၢၤဘၣ် ကွၢ်တညိၣ်န့ၣ်အဂၢၢ်တပၢၢ်ဒီး OK န့ၣ်န့ၣ်တန့ၢ်န့ၣ် အဝဲကၠီဒုန့ၣ် ယသးအဲၣ်ဒိးတဲဒ်အံၤလီၤ. အဃိန့ၣ် အဝဲသ့ၣ်န့ၣ် လူၤဝဲက့ၤဝဲဒၣ်လၢ ဒေသလိုက် တလူၤဝဲဒၣ်လၢ လူမျိုးလိုက် လၢၤဘၣ်. ဘၣ်မနုၤလဲၣ် လၢ တဲထီၣ်ဝဲရှဲရှဲဖိဒီးလၢတၢ်လၢပာ်ဖျါထီၣ်ရှဲရှဲလီၤ လၢ အဝဲဒၣ် ဒေသကိးပူၤန့ၣ် ကလုာ်ဒူၣ်အိၣ်အါမးအဃိန့ၣ် ခီဖျိလၢကလုာ်ဒူၣ်အိၣ်အါအဃိန့ၣ် အဝဲ ပကတဲယၤလဲၣ် အသ့ၣ်ဝဲတ ဝဲကၠီဒုဝဲဘၣ်မ့ၢ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ကမၤက့ၤလၢ ဒေသလိုက် အဃိန့ၣ် ပဝဲဒုၣ်ဒါန့ၣ်ဒုးတရံးဝဲလံ ခဲအံၤတရံးဝဲနီၢ်ကီၢ်လီၤ. တရံးဝဲနီၢ်ကီၢ်လံန့ၣ် မ့ၢ်ပတၢ်ပျီၢ်သးအိၣ်လံဧါန့ၣ် ယအဲၣ်ဒိးသံကွၢ်က့ၤ. ဘၣ်ဆၣ်န့ၣ် လီၤဂာ်လၢပတၢ်ပျီၢ်သးန့ၣ် အိၣ်ဒုးအိၣ်ကဒါယံၤ မ့မ့ၢ်လၢ KNU ခီဒုဒီး အဝဲသ့ၣ်ဒုးအိၣ်ဒီးတၢ်ပျီၢ်သးကနးလီၤ. ယထံၣ်လၢကၠီတီနံထုးထီၣ်လံာ်တဘ့ၣ် မ့ၢ်ကၠီတီနံဧါ မတဂၤသ့ၣ်ညါဘၣ် လၢတၢ်ဒိၣ်မုၢ်ပှၤ interview အီၤမတၤ view အီၤဒီး ကွဲၤထူဝ့ၣ်တဲလီၤတၢ်ရၢဒုး ယတတဲလၢအဂ့ၢ်အကျိၤလၢၤဘၣ်နီၤ, ယတဲဃုာ်တမုာ်ဘၣ်, ယကတဲကဒါလၢ ယသကိးတဂၤ တနံၤညါဆှၢန့ၢ်ယၤလၢကၠီတီနံအလံာ်တၢ်ကွဲးတဘ့ၣ်, ယဖးဝဲနာ်က့ ယဖးတကုာ်လီၤ, ယဖးန့ၢ်လၢအဖးဖီန့ၣ် လီၤဆူတၢ်ဖီလာ်လီၤ. ကွဲးတဲဝဲဒၣ်လၢ အဝဲဒၣ်လွံၢ်နံၣ်တီၢ်ဝံၤန့ၣ် ကဆီထီၣ်က့ၤဝဲဒၣ် အဝဲဒၣ် federal ကဆီထီၣ်က့ၤဝဲဒၣ် ကိုယ်ပိုင်အုပ်ချုပ်ခွင့်ဒေသ ပြည်နယ် ကိုယ်ပိုင်အုပ်ချုပ်ခွင့်ပြည်နယ်နီၤ, အဃိန့ၣ် ကိုယ်ပိုင်အုပ်ချုပ်ခွင့်ဒေသ ကိုယ်ပိုင်အုပ်ချုပ်ခွင့်ပြည်နယ် ဘၣ်မနုၤလဲၣ်, လၢ ပြည်နယ် ဝံၤန့ၣ် ပပှၤကလုာ်အီၤန့ၣ် အိၣ်ယီၢ်ကျဲၣ်ကျီသး အါတဲဝဲ, တလၢၤအီၤအိၣ်က့မ့ၢ် တလၢၤအိၣ်, ဝံၤဒီး အဝဲ ယိၤအီၤဒီးအိၣ်, ဝံၤဒီးတီသူအီၤဒီးအိၣ် မ့ၢ် ဖဲဘၣ်န့ၣ်, ဝံၤဒီး ပှိၢ်ဖိစှီၤဖိအိၣ်တလံၤတလဲၣ်, အဃိန့ၣ် ပယီၤဒီးအိၣ်, အိၣ်ယီၢ်ကျဲၣ်ကျီသးအါအဃိန့ၣ် ကမၤက့ၤဝဲလၢ အဝဲဒၣ် ပကတဲလဲၣ် federal ကိုယ်ပိုင်အုပ်ချုပ်ခွင့် federal ပြည်နယ် မ့ၢ်နီၤ, ကိုယ်ပိုင်အုပ်ချုပ်ခွင့် ပြည်နယ် ကိုယ်ပိုင်အုပ်ချုပ်ခွင့်ပြည်နယ် ကမၤထီၣ်က့ၤဝဲဒ်န့ၣ် အဃိန့ၣ် ပှၤလၢတကလုာ်ဒူၣ်ဖိလၢအမ့ၢ်အဲၣ်ဒိးမၤ ကိုယ်ပိုင်အုပ်ချုပ်ခွင့်ပြည်နယ် တရၢန့ၣ်ဒီး အဝဲကၠီဒုန့ၣ် အဝဲသ့ၣ်န့ၣ် ကဟ့ၣ်ဂံၢ်ဆီၣ်ခံဝဲ, ကဆီၣ်ထွဲမၤစၢၤဝဲ, ကမၤစၢၤဝဲ, ကွဲးဝဲဒ်န့ၣ်နီၤ. အဃိန့ၣ် ယကသံကွၢ်တၢ်တထံးလီၤ. ကိုယ်ပိုင်အုပ်ချုပ်ခွင့်ပြည်နယ် န့ၣ် အခဲအံၤန့ၣ် ပယီၤမီၢ်စိရိၤရၢအ ပြည်နယ် အိၣ်လံဧါ, ထီလီၤ ပြည်နယ် အသးတုၤလီၤဧါ. န CRPH NUG န့ၣ် ထီလီၤ ပြည်နယ် ကကဲဧါ. အဃိန့ၣ် ယအဲၣ်ဒိးသံကွၢ်တၢ်တဖျၢၣ်န့ၣ်လီၤ. ပှၤတရၢအံၤန့ၣ် တဲဖျါထီၣ်ဝဲလၢညါတဝီလံ, ဘၣ်ဃးလၢ ပြည်နယ် န့ၣ် ရှဲလီၤ. ပှၤတဲဖျါထီၣ်တၢ် ပြည်နယ် န့ၣ် အဝဲကၠီဒုန့ၣ် စကဲတၢ် ပြည်နယ် ပှၤလၢကဆီထီၣ် ပြည်နယ် န့ၣ် အိၣ်ဒၣ် အဝဲ ပူၤနဂါလီၤ. အဝဲကၠီဒု နယ်မြေစိုးမိုးရေး နယ်မြေအုပ်ချုပ်ပိုင်ခွင့် ပြည်နယ် ကရင် ဗမာပြည်နယ် န့ၣ် ပှၤတဂၤန့ၣ်လီၤသီၣ်ဝဲ, အဃၣ်ဃၢၤရၢန့ၣ် တသီၣ်ဘၣ်. အဃိန့ၣ် ကရဲကိၤလၢ CRPH ဒီး NUG န့ၣ် ကက့ၤပိာ်မုၣ်ပှၢ် မိၢ်ဃဲခံကရဲကိၤန့ၣ် လၢဘၣ်န့ၣ် တၢ်ထုးတရံးတၢ်. အဃိန့ၣ် ဒီးကွဲးအဝဲဒၣ် ကၠီတီနံၤသးသီၣ်ထီၣ် ဒီးပှၤဟ့ၣ်အတၢ်ကစီၣ်အဝဲကၠီဒုန့ၣ် ဖဲဘၣ်န့ၣ်က့ၤဘျးစဲလီၤသး, ယတတဲဒံးဘၣ်ခဲအံၤ, ယကခိးကွၢ်ဒံး. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. တဘၣ်နီတမံၤဘၣ်, ယကတဲသုရှဲရှဲလီၤ. နာ်က့ဒီး ပထံၣ်ဘၣ်ဒီးတခါ ကဲထီၣ်တၢ်သးမုာ်တခါလၢ ကမၤက့ၤဝဲဒၣ် ထိတွေ့မှု တၢ်အိၣ်ဖှိၣ်တၢၣ်ပီၣ်တဲသကိး နဲနီဖလဲၤဝဲမ့ၢ်နီၤ အခီပညီန့ၣ် တၢ်အိၣ်ဖှိၣ်တၢၣ်ပီၣ်တဲသကိးလၢ အဝဲကၠီဒုန့ၣ် ပကဖီၣ်လီၤစုမၤသကိးတၢ်အါထီၣ် အဃိန့ၣ် ပကခိးကွၢ်ဘၣ် အဝဲသ့ၣ်န့ၣ် ကကျဲၤဝဲဒ်လဲၣ်. ဒီးပဝဲ KTLA ပကီၢ်သူလ့ၤ သုးမုၢ်ဒိၣ်အံၤ ကကျဲၤဝဲပိာ်စၢ်ဒ်လဲၣ်. နာ်က့ မ့မ့ၢ်အတၢ်ကျဲၤခဲအံၤဒီးအပှၤလီၤစှၤ, နာ်က့ပှၤတရၢန့ၣ်မၤလီၤစှၤပှၤန့ၣ် ယသ့ၣ်ညါ တဘျီခါယသ့ၣ်နီၣ်ဘၣ်က့ၤလၢ တၢ်ဘျုးတၢ်ဘျုးဖုဒဲး အဟူမနီၤ ယတဲဒၣ် ယဆိကမိၣ်သးလၢတလဲၤဘၣ်ဒီး ယဂီၤအိၣ်ဂၢၢ်တပၢၢ်ဒီးအဃိန့ၣ် အဝဲဒၣ် န comment ဝဲဖုယဲနၤ မ့ၢ်ဟူလီၤတံၢ်ဧါ. အဃိန့ၣ် ယအဲၣ်ဒိးတဲဒ်လီၤ. တဘျီခါဖဲ 2003 န့ၣ် ဖဲ ပဖုမူတူထီၣ်က့ၤသုးက့ခိၣ် ထီၣ်က့ၤသုးက့ခိၣ် ထီၣ်သုးက့ခိၣ်အဆၢကတီၢ်ခါန့ၣ် တဲဝဲဒ်လဲၣ်. ပှၤကမၤအါထီၣ်သုး တဘၣ်မၤအါထီၣ်သုးဘၣ် တဲဝဲ, မၤအါထီၣ်သုးန့ၣ် ပတဲဒၣ်ကီ, ပမၤဘၣ်တၢ်ကီအဃိန့ၣ် ပှၤကညီအါန့ၣ် ပတဲတကျိးဘၣ်, တဂၤတပီၢ်တဂၤတပီၢ်အဃိန့ၣ် ပှၤလၢကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် ပှၤစှၤလီၤတဲဝဲ. အဃိန့ၣ် ပမၤပှၤကညီအါအါန့ၣ် တဲဘၣ်တၢ်ကီမၤဃုာ်တဂ့ၤ. အဃိန့ၣ် အခဲအံၤန့ၣ် တၢ်ကဲဘူးဝဲန့ၣ်န့ၣ် ဟဲက့ၤကဲဘူးလီၤက့ၤသး. ဘၣ်မနုၤယဘၣ်တဲဟဲက့ၤကဲဘူးလီၤက့ၤသး, အအံၤ သုးက့နွံ သုးရ့ၣ်ယဲၢ်န့ၣ် KNDO သုးရ့ၣ်ယဲၢ်န့ၣ် ပှၤဖျိးလၢကၠီပျီ, ပှၤဖျိးဝဲလၢကၠီပျီဟးက့ၤထီၣ်လၢပအိၣ်န့ၣ် ကျိတပၣ်နီတခိၣ်ဘၣ်. ပှၤကညီ 50 န့ၣ် ကျိတပၣ်နီတခိၣ်ဘၣ်. Okay, လၢသုးက့လွံၢ်အခဲအံၤကဒီး သုးရ့ၣ် 12, စးထီၣ်သုးရ့ၣ်ခိၣ်တုၤလၢဝဲကၠီဒီး ပှၤဖျိးသုးရ့ၣ်ဒီရ့ၣ်လီၤ ဖူလၢ်, ဘၣ်က့ၤအးက့ၤကျိခဲလၢာ် ဒီးဂ့ၤဒိၣ်မး, ပသကိးအါထီၣ်, ဂ့ၤဒိၣ်ကတၢၢ်လီၤ. ခီဖျိလၢအဝဲသ့ၣ်မၤဝဲဒ်န့ၣ် ပသကိးအါထီၣ်ကွ့ၢ်ကွ့ၢ်လီၤ. မ့ၢ်ခးပှၤဒီးပသကိးအါထီၣ်လီၤ. ဖျိးတၢ်ဝဲဒ်န့ၣ်ဒီးပသကိးအါထီၣ်လီၤ. တၢ်ဂ့ၢ်ကီတအိၣ်နီတမံၤဘၣ်. အဃိန့ၣ် ဒ်လဲၣ်ဒ်လဲၣ်ဂ့ၤ, အဃိန့ၣ် တမ့ၢ်ထဲသုးက့ဃု သုးက့လွံၢ် သုးက့နွံဘၣ်နီၤ ခဲအံၤန့ၣ်, သုးက့ဂၤနာ်က့ တၢ်ပိာ်ထွဲထီၣ်ခံအိၣ်မးမးလီၤ. တၢ်မၤပတတဲဘၣ်. အနီၢ်ကီၢ် ယအဲၣ်ဒိးတဲကၠီဘိဟါကထံၣ်, ကၠီဘိဟါ နဟးကွဲးလံာ်ကွဲးလဲၢ်နတဲတၢ်န့ၣ် မ့ၢ်နနီၢ်သးကိးထံၣ်ဒဲးယၤ, ပှၤခးန့ၢ်ဒုၣ်ဒါကျိမဟါကီးန့ၣ် သုးရ့ၣ်မတၤလဲၣ်. သုးရ့ၣ်န့ၣ် အအိၣ်လၢမတၤတဂၤအိၣ်လဲၣ်. အဃိန့ၣ် ဃုသ့ၣ်ညါဂီၤမ့ၢ်လီၤတံၢ်, တဲတမှံဒၣ်ယသိးဒီး အဝဲ ဃဲသဲမုၣ်သုးက့လွံၢ်တဂၤန့ၣ်ဒုးတကျိးဘၣ်. ပကနၣ်သုတၢ်ကတိၤတမုာ်အါဒိၣ်ဒိၣ်ဘၣ်ဝဲ, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ခံမံၤတမံၤ ယအဲၣ်ဒိးတဲပျီက့ၤဒီး အဝဲဒၣ်ဃဲသဲမုၣ်သုးက့လွံၢ်ကါအံၤဒီး အဝဲကၠီဒုန့ၣ် ခီဖျိလၢပှၤငါန့ၢ်သု ပှၤမၢန့ၢ်သုဒီး သုဘၣ်တဲဒုမ့ၢ် နာ်က့ဒီးတဲသံလီၤသုသးယါန့ၣ်တဂ့ၤ. ယအဲၣ်ဒိးတဲနၤရှဲရှဲဖိလီၤ. တၢ်လၢတၢ်ကတိၤထိၣ်ဂဲၤတၢ်သးထီၣ်န့ၣ် တုၤလၢပှၤတဂၤမ့ၢ်သးထီၣ်နၤန့ၣ် အဝဲန့ၣ် လီၢ်ခံကတၢၢ်န့ၣ် ကကဲထီၣ်က့ၤနတၢ်ကီတၢ်ခဲသ့. တၢ်လၢပပျ့ၤန့ၣ် မၤလၤကပီၤပှၤသ့, တၢ်လၢပပျ့ၤန့ၣ် မၤသံပှၤသ့, တၢ်လၢပပျ့ၤန့ၣ် မၤစံးထီၣ်ပတြၢၤပှၤသ့, တၢ်လၢပပျ့ၤန့ၣ် မၤလီၤအဲၣ်သးသ့, တၢ်လၢပပျ့ၤန့ၣ် ပပျ့ၤန့ၣ် မၤလီၤအဲၣ်ပနီၢ်ကစၢ်သ့, မၤသံပှၤသ့, ကၠီၤကဖီထီၣ်ပှၤသ့, မၤလၤကပီၤပှၤသ့. အဃိန့ၣ်ပျီၢ်သး ယအဲၣ်ဒိးတဲ, တၢ်ကစီၣ်လၢနတဲသ့ၣ်တဖၣ် တၢ်တမ့ၢ်နီတခါအံၤ, နတၢ်တလီၤဆီဒီးအဝဲ မိၤဆိပျုၢ် ဟ့ၣ်ထီၣ်တၢ်ကစီၣ်တဘ့ၣ်န့ၣ် တၢ်တဘၣ်ဃူဘၣ်ဃးလိာ်သးနီတမံၤနီတကၠိၢ်နီတခါလီၤ. တၢ်ယါန့ၣ် နတဲသၢဘျီကျိာ်လၢၤဘၣ်. အဃိန့ၣ် ယအဲၣ်ဒိးဟ့ၣ်ပျီၢ်သုဒ်န့ၣ်, တဲနၤကိၤတၢ်တဂ့ၤ. သုကဲပှၤဖိဒံဖိသၣ်, သုကဘၣ်စဲးအိၣ်မူဒံးဖးယံာ်, မၤလိန့ၢ်ဒၣ်လၢအဂ့ၤ, အိၣ်မူလၢဒိဂ့ၤတဲာ်ဘၣ်. ယအဲၣ်ဒိးတဲ ပီၣ်ကျိ ပီၣ်တံၢ်ပီၣ်ကျိတၢ်တပျိၤပျိၤန့ၣ် သဝီ 17 ဖျၢၣ် တအဲၣ်ဒိးဝဲလၢတၢ်ဒုးတၢ်ယၤဘၣ်. KTLA ဒီး KNLA န့ၣ် လံာ်တက့ၤတဘၣ်ခးလိာ်သးဘၣ်. အဝဲသ့ၣ်အိၣ်ဖှိၣ်ဆၢတဲာ်ဝဲဒီးရၤလီၤပယၤဒီးလံာ် ပှၤလၢအတကနၣ်ထွဲဘၣ်, ပှၤလၢအမ့ၢ်တကနၣ်ထွဲဒီးမၤထွဲဘၣ်တရၢန့ၣ်န့ၣ် သဝီဖိကမၤအီၤ အိၣ်တဃဲၤကျီတဃဲၤလီၤ. အိၣ်လၢတံၤလီၤခးလၢတံၤလီၤလီၤ. အပတီၢ်တုၤလၢန့ၣ် အဃိန့ၣ် ယအဲၣ်ဒိးတဲပျီၢ်ဘၣ်သု ပှၤလၢအဆှၢန့ၢ်တၢ်ပိာ်မုၣ်တဂၤန့ၣ် အတၢ်ကစီၣ်နာ်က့န့ၣ် မ့ၢ်ပှၤလၢအဃုတၢ်ထီဒုၣ်ထီဒါလီၤ. သဝီဖိတဲလံ ပှၤလၢအတီၣ်ထီၣ်တၢ်ကစီၣ်လၢ social media လၢအထီဒါလိာ်သးအံၤန့ၣ် ပှၤလၢအထီဒါဆိတၢ်တဒူၣ်န့ၣ်ဒီး မ့ၢ်ဒၣ်ဒုၣ်ဒါလီၤန့ၣ် အဃိန့ၣ် ကမျၢၢ်ထံဖိကီၢ်ဖိတဲပတီၢ်တုၤလၢန့ၣ်လံဒီး သုတၢ်သုထီဒါတၢ်အမဲာ်တကတၢၢ်နီတဘျီဒီး အဝဲဒၣ် ဃဲသဲမုၣ်တဂၤန့ၣ် မတၤတဂၤဆှၢနီၤတၢ်ကစီၣ်လီၤ. အိၣ်ဝဲအသုးရ့ၣ် 10 ဒီး မ့တမ့ၢ်ကၠီအဲၣ်နၤမတၤတၢ်ပှၤတကျးကျးန့ၣ်ဒီး အဃိန့ၣ် ကၠီအဲၣ်နၤတဂၤန့ၣ် သီၣ်ထီၣ်တၢ်တလိၤပူၤနီတထံၣ်. အဃိန့ၣ် တၢ်မၤယဲန့ၣ် ယတတဲလၢၤသးနီတမံၤဘၣ်. ဒူဖိသဝီဖိ ဆၢတဲာ်သးမၤဝဲဒ်န့ၣ်ဘျီန့ၣ် နတဲတသ့လၢၤဒီး ဘၣ်အိၣ်ကန့ၣ်, နာ်က့ပှၤမ့ၢ်ခးပှၤဒီး ပဘၣ်ခးပှၤ ဒီး ဝံၤဒီး မနၤဂီၤ ပှၤဟဲကိးထီၣ်ယၤ phone, ပှၤသံကွၢ်ယၤ, ဖု, တၢ်လၢကၠီမုၢ်ဂ့ၤန့ၣ် နဲနမ့ၢ်ပှၤသုးက့ဃု ဒီးနကသ့ၣ်ညါဂ့ၢ်, ကၠီမုၢ်ဂ့ၤ ယတသ့ၣ်ညါဂ့ၢ် ဒိၣ်ဒိၣ်ဘၣ်. ယသ့ၣ်ညါတခါလၢ ကၠီမုၢ်ဂ့ၤဒီးကၠီယၤနဲၣ်, ကၠီယၤနဲၣ်အီၤဒုး ယသ့ၣ်ညါဂ့ၢ်မ့ၢ်နီၤ. ယဆိကမိၣ်နကမၤထွဲကၠီယၤနဲၣ်အတၢ်မၤခဲလၢာ်လီၤ. အဃိန့ၣ် တဲယၤမ့ၢ်ပှၤတဂၤအံၤန့ၣ် ဃ့ထံၣ်လိာ်သးဒီးသုးခိၣ်အဲၣ်ခွံ ပဒုးထံၣ်လိာ်သးကသ့ဧါ ကဘူၣ်ဧါ. အဃိန့ၣ် ယတဲအီၤလၢ ကဒုးထံဂီၢ်န့ၣ် ဘၣ်ကိၢ်ခိးကနၣ်ဒံး. ပှၤတရၢအံၤန့ၣ် လၢကလဲၤလီၤဆၢကတီၢ်ခါလၢညါန့ၣ် အတၢ်တိာ်တၢ်ရဲၣ်တၢ်ကျဲၤလၢ ကဘၣ်လဲၤခးဖျိးဝဲဒၣ် KTLA, ဆိကမိၣ်ဒၣ် KTLA အိၣ်သၢဂၤတကုာ်ဒီး အဃိန့ၣ် လဲၤလီၤတုၤတိဝဲတထံၣ်ဒီးဘၣ်လီၤ, မ့ၢ်ဧါ. အဃိန့ၣ် မ့ၢ်စဲးတိဒ်န့ၣ် ဒူဖိတဝီဖိမ့ၢ်တကါလါဝဲန့ၣ် ကဘျံးသးတဘျုးဒံး, ခဲအံၤဒူဖိသဝီဖိကါလါအဃိန့ၣ်ဒီး ဒ်ကမျၢၢ်ဃ့ထီၣ်အသိးဒီး တဘိလီၤမး, နာ်က့ဒီး တဘၣ်မၤပှၤတဂ့ၤက့ၤ, မ့ၢ်မၤပှၤဒုး နဘၣ်မၤဝဲလၢတၢ်ဒိးန့ၣ်ဘီလီၤ, တၢ်လၣ်ဒုးပှၤ, နဘၣ်မၤယန့ၣ်, အဃိန့ၣ် တလီၤဆီဒီးတၢ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ပလီၢ်ပှၤကိးဂၤဒဲး, အိၣ်ဒီးတၢ်သူၣ်ဆးသးဆး, အိၣ်ဒီးတၢ်ပဲာ်ထံနီၤဖးလၢအဂ့ၤ, မၤဒ်သိးဒီး ပှၤပျၢ်လီၤ, ယသ့ၣ်ညါတၢ်ဃီနီၤ, ခဲအံၤန့ၣ် အဝဲကၠီဒုန့ၣ် ပယီၤန့ၣ် သိဆးအီၣ်ပပှၤကလုာ်ဒ်လဲၣ်န့ၣ်, အဃိန့ၣ် ပပှၤကလုာ်အံၤန့ၣ် ကဒဲကသိဆးအီၣ်န့ၢ်လၢ ပှၤဒိးကိးလီၤသးလၢခိၣ်နၢ်နထံၣ်ဧါ, တၢ်ဃုထၢအံၤန့ၣ် ပှၤကမျၢၢ်ထံဖိကီၢ်ဖိကီၢ်ပူၤကီၢ်ချၢတဘၣ်သးလၢၤဘၣ်ဃးနာ်က့န့ၣ်, အဝဲသ့ၣ်တၢ်ဃုထၢ 17 ဝီတဝီအံၤ သုကွၢ်မၤသးယါလီၤ. ရဲၣ်ကျဲၤဝဲဖဲ အသ့ၣ်ဝဲဒူၣ်ပူၤထၢပူၤန့ၣ် ဒုးထီၣ်လီၤသးကဒဲကဒဲသုထံၣ်ဝဲသၢ, သုကွၢ်တဖျါအီၤတၢ်န့ၣ်, ဝဲပကွၢ်ဖျါတကဲလၢၤကၢဒီး, အဃိန့ၣ် ကမျၢၢ်ထံဖိကီၢ်ဖိသ့ၣ် အခဲအံၤန့ၣ် ပှၤလၢပၢဆှၢရဲၣ်ကျဲၤသုလၢ အတဘၣ်ဘျိးဘၣ်ဒါဒီး အမၤနၢၤမၤပှဲၤသုသ့ၣ်တဖၣ်န့ၣ် သုဝဲဒၣ်န့ၣ်အိၣ်ဒီးသုခွဲးသုယာ် ဟီၣ်ခိၣ်ဘီမုၢ်စၢဖှိၣ်ကရၢ ပာ်ပနီၣ်ဝဲဒၣ်လၢ ပှၤဂ့ၢ်ဝီ ပှၤဂ့ၢ်ဝီခွဲးယာ် ဒုးအိၣ်ထီၣ်ဝဲဒီးကရူၢ်ကရၢ, အဃိန့ၣ်တၢ်မ့ၢ်တဘၣ်ဘၣ်န့ၣ် သုထီဒါအီၤတဲာ်တဲာ်ဖျုးဖျုး ဒူဒူကိးကိးဘူၣ်တကဲလၢၤဘၣ်. အဃိန့ၣ် ခံမံၤတမံၤဒီး ပဝဲပ KTLA သုးမုၢ်သံၣ်ဘိသ့ၣ်တဖၣ် ပအိၣ်လၢသုလီၢ်ခံလီၤ. အဃိန့ၣ် သုအဲၣ်ပှၤ, သုဆီၣ်ထွဲမၤစၢၤပှၤ, ပှၤတကလုာ်လၢ အပှၤကလုာ်မ့ၢ်တပိာ်ခံ, ပှၤတဒူၣ်လၢအပှၤတကလုာ်မ့ၢ်တပိာ်ခံဘၣ်န့ၣ် အကျဲတထီဘၣ် တကၠိၢ်ဖိမုၢ်လီၤနုာ်လီၤ. အဃိန့ၣ် ဝဲဒၣ်န့ၣ် ပထံၣ်တၢ်ဝဲန့ၣ် ခီဖျိလၢပဆၢထၢၣ်တၢ်အံၤန့ၣ် ဘၣ်မနုၤလၢပသုးနီၣ်ဂံၢ်ဘၣ်အါထီၣ်လဲၣ်, ဘၣ်မနုၤလၢထံဖိကီၢ်ဖိကဘၣ်အဲၣ်ပှၤလဲၣ်, ဘၣ်မနုၤလၢသုးဖိသံၣ်ဖိဘၣ်အဲၣ်ပှၤလဲၣ်န့ၣ် ခီဖျိလၢကစၢ်ယွၤအိၣ်ဒီးပှၤယံၤ, ခီဖျိလၢပလဲၤတၢ်လၢ တၢ်မ့ၢ်တၢ်တီအကျဲယံၤအဃိန့ၣ်လီၤ. ပှၤမ့ၢ်တဲနာ်က့ပှၤကါအံၤကါဘၣ်, ပဝဲရဲၣ်အံၤ ဂ့ၤတဖျၢၣ်ပတဆီလီၤဒံးဘၣ်, လၢပူၤတဆူပတအိးထီၣ်ဒံးဘၣ်. ယါမးတကါပတကိၢ်ကူဘၣ်ဒံးဘၣ်. အဝဲန့ၣ်ယအုၣ်ယသးဘူၣ်ဒူဒူ, တၢ်တရၢန့ၣ်တပာ်နီတခါဒံးဘၣ်. ခဲအံၤန့ၣ် ပကမျၢၢ်ထံဖိကီၢ်ဖိ လၢကီၢ်ချၢ ကီၢ်ပူၤ ဆီၣ်ထွဲမၤစၢၤပှၤ ဃိ ပသးသ့, ပတၢ်မ့ၢ်တအိၣ်ကူအိၣ်လၢဘၣ်ဆၣ်သနာ်က့န့ၣ် ပသ့ၣ်ညါလၢကမျၢၢ်အဲၣ်ပှၤအဃိ ပအိၣ်မူသ့, ပလဲၤသ့, တၢ်ဂ့ၢ်ကီလၢပဂီၢ်တအိၣ်ဘၣ်. အဃိန့ၣ် ယအဲၣ်ဒိးတဲန့ၣ်, ပှၤအဃိန့ၣ် မ့ၢ်ကနၣ်လၢတၢ်ကစီၣ်ဟးထီၣ်တခါဒီးတခါတခါဒီးတခါဒုး ပှၤတဃဲနၤ လီၤလၢနသးဒိၣ်ထီၣ်မးမးလီၤ. ကနၣ်မးတဘူၣ်ဘၣ်, ယဲဒုးယတကနၣ်ဘၣ်ဃးကါ, ယမ့ၢ်ကနၣ်န့ၣ် ယသးတဖှဲးထီၣ်, မ့ၢ်ဒိးကျိးသးတၢ်ဃူတၢ်ဖိးကစၢ် ABC ဧါ, ABC တဂၤအံၤနာ်က့, တၢ်ဃူတၢ်ဖိးနလဲၤတဲကါအံၤဒုး တၢ်ကျိးသံရၣ်လီၤ. တၢ်ဃူတၢ်ဖိးနလဲၤတဲယါန့ၣ် မ့ၢ်မ့ၢ်နခီလီၤယိၤကီၢ်, ယမ့ၢ်ပှၤခးသံနၤလၢယိၤကီၢ်ပူၤဆွံးလဲၣ်, တဲလိၤလိၤလီၤ. ဘှီလီၤတၢ်အိၣ်မူမ့ၢ်တသ့ဘၣ်ဒုး, သုကဘၣ်အိၣ်လီၤစိၤဝဲဖဲကီၢ်အမဲရကၤအံၤလီၤ. သုအိၣ်သုထီဒါပံာ်ပှၢ်တၢ် လၢတလီၤပူၤလံာ်ပူၤလဲၢ်ပူၤ, သုဘ့ၣ်ကျၢၤယါဒီးထး, သုသးသမူကျၢၤယါဒီးလၢၢ်မ့ၢ်ဘၣ်န့ၣ်, အဃိန့ၣ် ဘၣ်သ့ၣ်ညါတၢ်အံၤ အီၣ်မ့ၤဝါထံဆွံ, ပတသူၣ်ထီၣ်တၢ်သးဆးဘၣ်ဒုး မ့ၢ်ဝဲလဲၣ်. အဃိန့ၣ် ယကတဲတဘျီကဒီး, တၢ်လၢကီၢ်သူလ့ၤန့ၣ် မီၢ်စိရိၤသးဆါဝဲဒိၣ်မး, ကီၢ်သူလ့ၤ ဘၣ်ယိၣ်ကီၢ်သူလ့ၤကအိၣ်ထီၣ်ဝဲန့ၣ် သးဆါဝဲဒိၣ်မး. အဃိန့ၣ် ဒ်သိးကီၢ်သူလ့ၤကလီၤမၢ်အဂီၢ်န့ၣ် အဝဲသ့ၣ်တြံးဝဲဒၣ်နံၤဘၣ် မျိုးမျိုး အဃိန့ၣ် တုၤလၢလံာ်တၢ်သိၣ်တၢ်သီ တၢ်ဘျၢခိၣ်သ့ၣ်ရဲၣ်မးန့ၣ် တြံးဝဲထံကီၢ် ပၢၤဆံၣ်လီၤဝဲဒၣ်လၢ KNU KNLA အ ပှၤ ဆီတလဲလံာ်သၣ်ဖျၢၣ်တရၢန့ၣ်န့ၣ် မ့ၢ်ဒၣ်မီၢ်စိရိၤအပှၤခဲလၢာ်လီၤ. အဃိန့ၣ် လံာ်သၣ်ဖျၢၣ်တရၢခဲ ယဆီတလဲဝံၤ ယကရၤလီၤဖိလီၤ. ကီၢ်သူလ့ၤ KTLA ကီၢ်သူလ့ၤပဒိၣ်, KTLA ကီၢ်သူလ့ၤသုးမုၢ်ဒိၣ်လီၤ. အဃိန့ၣ် ဘၣ်ဃးလၢလံာ်ခီၣ်တဃာ်လံာ်နဲၣ်ကျဲ သုးဖွဲ့စည်းပုံ လံာ်ဘ့ၣ်န့ၣ် အနီၢ်ကီၢ်န့ၣ် မ့တမ့ၢ်ဘၣ် ယတဆီတလဲဘၣ်. လၢညါခီခါ ယဖုတဲယၤ လံာ်တၢ်သိၣ်တၢ်သီရၢန့ၣ် ကီၢ်သူလ့ၤ လၢခံက့ၤန့ၣ် ဘၣ်တၢ်ဆီတလဲက့ၤအီၤ, ဘၣ်တၢ်ဆီတလဲက့ၤအီၤလၢ KNLA KNU ကရၢ, ထီဘိန့ၣ် ယတဲလီၤတၢ်လၢ KNU ကရၢန့ၣ် မ့ၢ်ဒၣ်ပၣ်တံၣ်တဖုလီၤ. တမ့ၢ်ပဒိၣ်ဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်, တၢ်လၢပၣ်တံၣ်တဖုန့ၣ် အိၣ်ကၢ်ဒီး Republican Democratic ကၢ်သိးဒီးကီၢ်အမဲရကၤ ကရၢဖးဒိၣ်တရၢန့ၣ် အဃိန့ၣ် ကဲဝဲတၢ်ကရၢကရိတဖုလီၤ. တဘၣ်ဃးလိာ်သးဒီး အဝဲကၢ်ဒုး USA အၢကၢ်န့ၣ် အဝဲကရၢကီၢ်အမဲရကၤ, ကီၢ်အမဲရကၤ USA အကဲတကီၢ် တၢ်ကရၢကရိလီၤဆီလီၤ. အခဲအံၤနာ်က့န့ၣ် အနီၢ်ကီၢ်န့ၣ် ပကီၢ်သူလ့ၤ KNU န့ၣ် နာ်က့န့ၣ် နပာ်တီၢ်တသ့ဘၣ်. KNU ကရၢန့ၣ် ကဘၣ်အိၣ်ဝဲ အနီၢ်ကီၢ်န့ၣ် ကရၢဖးဒိၣ်န့ၣ် ကဘၣ်အိၣ်တဖုခံဖု, လၢကရၢဖိရၢဒုးအိၣ်ဒီဒူၣ်လီၤမး တၢ်လၢနသူၣ်ထီၣ်ကီၢ်တဘ့ၣ်န့ၣ်. အဃိန့ၣ် ယအဲၣ်ဒိးတဲယၤ တၢ်လၢကီၢ်သူလ့ၤန့ၣ် မီၢ်စိရိၤပျံၤဝဲဒိၣ်ကတၢၢ်လီၤ. ဦးနု အောင်ဆန်းရၢန့ၣ်ပျံၤဝဲ, ပျံၤဝဲအဃိန့ၣ် အောင်ဆန်းန့ၣ် ကွဲးထံၣ်ဃီလၢအ့ပာ်ယၤဝဲန့ၣ် ကွဲးပာ်ဝဲထံၣ်ဃီန့ၣ်လၢ ဒီးတၢ်ဒ်သးန့ၣ် လူၤမီၢ်လီၤ. ကမၤဝဲတုၤလၢ တအိၣ်နီတဂၤ, ဒီးတၢ်ဒ်သးဂီၤတၢ်ကဲဝဲ ကီၢ်ဖၣ်ပူၣ်မးနီၤ, အခါဖဲန့ၣ် ကရ့ၣ်တၢကရ့ၣ်နံၤတအိၣ်ဒံးဘၣ်, ဦးနုတခွဲလီၤဒံးဘၣ်, စးထီၣ်လၢမိၢ်ခံကစၢၢ်ကျါက့ၤထီၣ်လၢဖၣ်ပူၣ်, ဝဲကၠီဒုမတၤန့ၣ် ပာ်ဝဲဒၣ် ဒီးတၢ်ဒ်သးလီၤ. အဃိန့ၣ် ဒီးတၢ်ဒ်သးန့ၣ် လူၤမီၢ်လီၤကွဲးဝဲ direct ဖဲန့ၣ်လီၤ. အဃိန့ၣ် တၢ်ကမၤသံမၤဝီမၤလီၤတိၢ်မၤလီၤဖျ့မၤ လံာ်မၤပျီဘၣ်န့ၣ်တၢ် ပှၤတၢ်တိာ်တၢ်ရဲၣ်တၢ်ကျဲၤတၢ်မညိၣ် ကွၢ်စိအိၣ်ပာ်လၢပျၢၤလံ. အဃိန့ၣ် ပဝဲပကလဲၤ မၤတဃဲၤတဃဲၤတဃဲၤ အအံၤသီထီၣ်ဒီးလဲၤတဃဲၤတဃဲၤလဲၤဃီ, ဝဲဒုးပတပိာ်သုခံဘၣ်, ပတပိာ်သုခံဘၣ် ပတလဲၤဒီးသုယ့ၢ်ဘၣ်. သုကမၤဖဲရၢ ကိုယ်ပိုင်ခွင့်ရ မတၤခွင့်ရဖဲ အဝဲဒၣ် ကိုယ်ပိုင်ပြည်နယ်ဧါ ကိုယ်ပိုင်အုပ်ချုပ်ခွင့်ပြည်နယ်ဧါ မတၤဒုန့ၣ် နီၢ်နၢ်တပၢၢ်ဘၣ်. အဝဲပကသူၣ်ထီၣ်ဆီလီၤပထံပကီၢ်ဒီးပထံပကီၢ်လီၤ. ကီၢ်သူလ့ၤလီၤ. ပြည်နယ် ပြည်နယ် နၢ်တပၢၢ်ဘၣ်. မ့ၢ်လီၢ်ကီဒုးန့ၢ် ပြည်နယ် အကစၢ်ကီၢ်တဂၤဒီး ပယီၤဒုးန့ၢ်က့ၤအကစၢ်ကီၢ်န့ၣ် ခဲအံၤဘၣ်ဒုးလိာ်သးဒီး စကဲတဲ ဆီလီၤက့ၤ ပမၤပံၤဝဲန့ၣ် လၢ ရခိုင်ပြည် တဆီလီၤက့ၤဖဲဘၣ်န့ၣ် ရခိုင်ပြည် တလိၣ်ပြည်နယ်ဘၣ်, ကရင်ပြည် ကရင်ပြည်ဝဲန့ၣ် မွန်ပြည် မွန်ပြည်ဝဲန့ၣ် မွန်ပြည်မ့ၢ်အိၣ်ဒီးဝံၤလီၤ, မ့ၢ်တအိၣ်ဝံၤလီၤ, ကယားပြည် ကယားပြည်ဝံၤလီၤ. အဃိန့ၣ် လၢခံမးဒီး မ့ၢ်အဲၣ်ဒိးလဲၤလၢ federal ဒီးကွၢ်ဒီး အဃိန့ၣ် ပှၤထံရူၢ်ကီၢ်သဲးဒီးပှၤမၤဝဲ ဒီးပကဘၣ်မၤလိန့ၢ်သးက့မး ခီပညီန့ၣ် အအံၤ နတူၢ်ယူၤတၢ်လၢတဘၣ်ဂုာ်ဘၣ်ကျဲဘၣ်တခီ ခဲလၢာ်လီၤလီၤတဲာ်သး လီၤဂာ်ဒ်သိးပှၤတ့ၢ်လီၤန့ၣ်လၢကမျၢၢ်ပူၤဒီး အိၣ်လီၤဒီယုၢ်လၢကမျၢၢ်ပူၤန့ၣ် တဆၢထၢၣ်ကွၢ်တၢ်လၢကမျၢၢ်ခိၣ်ဒူနီတဘျီဒီး နတထီၣ်ကွၢ်တၢ်လၢကမျၢၢ်ခိၣ်ဒူနီတဘျီဘျီ နအိၣ်ဝဲကမျၢၢ်ပူၤန့ၣ် နထံၣ်ဝဲကမျၢၢ်ပူၤန့ၣ် ကန့ၣ်မး အဃိန့ၣ် ယအဲၣ်ဒိးတဲ အဃိန့ၣ် ပ KNU န့ၣ် လီၤဂာ်ဒ်သိးဒီး ပှၤဒိၣ်ခၣ်သဲးဖိတဒူၣ်လီၤ. မ့ၢ်တဲတၢ်ကတိၤလၢန့ၣ် အိၣ်ဝဲဖဲ KNU တၢ်ကရၢကရိပူၤန့ၣ် ခွံခွးဖဲဘၣ်န့ၣ် မုၢ်ဆ့ၣ်ထီၣ်ဒီးဖဲန့ၣ် မုၢ်ဟါလီၤဖဲန့ၣ် ယံာ်ဒီး လဲၤတနံၣ်တနံၣ်ယံာ်သံဝဲတဂၤဂၤတဂၤဂၤတဂၤဂၤ နာ်က့ ယဖါတံၢ် ယဖါတံၢ်တဂၤ ယတကးနီတဘျီ မ့ၢ်သံလံအအိၣ်ဒီးအသ့ၣ်ညါ ယပၢ်အဝဲၢ် ယဖါတံၢ်မီၢ်ကလ့ တဲယၤ ဖိတိၢ် ပှၤနံၣ် 40 jubilee ရဲသံမ့ၢ်တလၢာ်ဘၣ်န့ၣ် သုတဘၣ်ဆိကမိၣ်လၢ နတဘၣ်ဆိကမိၣ်လၢနထံနကီၢ်န့ၢ်ဘၣ်တဲယၤ ဒီးယတဲအီၤ ပှၤကူၣ်ဘၣ်ကူၣ်သ့တပၢၢ်ထီၣ်လၢခံ ပၢၢ်ထီၣ်နာ်က့ပလဲပပၢၢ် ပှၤတရၢအံၤန့ၣ် ယဂီၤတံၢ်ဂၤတၢ်ဝဲအံၤန့ၣ် နမၤတန့ၢ်ဘၣ် တဲဝဲဒ်န့ၣ် တမ့ၢ်ကဲဃဲ ပှၤနံၣ် 40 jubilee ဂီၤ နာ်က့ တအိၣ်လၢအါဂၤလၢၤက့မနၤ အိၣ်က့ၤထဲကမျိုးလဲလဲလီၤဒီး ဒီးနာ်က့တပှၢ်လၢၤဝဲအါနံၣ်ဘၣ်လံ ပှၤနံၣ် 40 jubilee ဒီး သ့ၣ်ညါအိၣ်ဒီး ဖုမူတူတဂၤ ဖုဆၣ်မံၤတဂၤဒီး ဖုဖျၢၣ်ခိၣ် ဒီး ဝဲ ပဒိၣ်ပပှၢ်အိၣ်ဒံးတဂၤခံဂၤအံၤနၤ အိၣ်တအါလၢၤမး ယယဲဒ်သံကလၢာ်လီၤနီၤ သံမ့ၢ်လၢာ်ဒီးပဖိပလံၤ ပၢဆှၢလီၤက့ၤသး ကသ့ဝဲဒီး ပဝဲနာ်က့ပှၢ်ထီၣ်လံက့ဒီး ပှၢ်ထီၣ်ဘျီ ဝဲဒၣ်ပဂဲၤဆၢထၢၣ်မၤန့ၢ်တၢ်လၢပဖိဂီၢ်လံၤဂီၢ်တၢ်လီၤအံၤ တမ့ၢ်လၢပကစၢ်ဂီၢ်ဘၣ် ဖိလံၤလီၤမ့ၢ်ထံၣ်ထီၣ်က့ၤတၢ်ကပီၤ မ့ၢ်ထံၣ်ထီၣ်က့ၤ အဝဲဒၣ်ထံရူၢ်ကီၢ်သဲးအကျဲ လၢအကဆှီအိၣ်ဒီး တၢ်မ့ၢ်တၢ်တီဒီးဝံၤလီၤ. တၢ်လံၣ်တၢ်လီတၢ်ကဘျံးကဘျၣ်အံၤ အိၣ်တ့ၢ်လံအနံၣ် 70 ဘျဲၣ်အံၤ ဘၣ်လံမ့ၢ်နီၤ ယအဲၣ်ဒိးတဲဒ်န့ၣ်လီၤ. Okay. နကိးတၢ်ချုးလီၤ ကၢ်လီၤ တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.